ယူဒၤအစီၤပၤမ့ၢ်မတၤလဲၣ်. စီၤရဃၤဘၣ်. စီၤပၤစီၤရဃၤဘၣ်အပၢ်အမံၤဒ်လဲၣ်. စီၤၡလိၤမိၣ်. စီၤပၤစီၤရဃၤဘၣ်အမိၢ်အမံၤဒ်လဲၣ်. နီၢ်နၤအၤမၤ. စီၤရဃၤဘၣ်ကဲထီၣ်စီၤပၤလၢဝ့ၢ်မနုၤတဖျၢၣ်အပူၤလဲၣ်. ဝ့ၢ်ယရူၤၡလ့ၣ်. စီၤပၤရဃၤဘၣ်သံဝံၤအလီၢ်ခံ မတဂၤထီၣ်က့ၤအလီၢ်လဲၣ်. စီၤအဘံယၤ. စီၤပၤရဃၤဘၣ်ကဲထီၣ်စီၤပၤလၢဝ့ၢ်ယရူၤၡလ့ၣ်အပူၤပှဲၤနံၣ်လဲၣ်. 18 နံၣ်. စီၤရဃၤဘၣ်ဃုထၢထီၣ်ပှၤသုးဖိပှဲၤဂၤလဲၣ် လၢကဒုးတၢ်ဒီးပှၤအံၣ်စရ့လးဖိဒီးသူၣ်ထီၣ်က့ၤဘီမုၢ်လၢစီၤရဃၤဘၣ်အစုပူၤ. 180,000 ဂၤ. ဖဲစီၤရဃၤဘၣ်ကလဲၤထီၣ်ဒုးတၢ်ဒီးပှၤအံၣ်စရ့လးဖိတဖၣ်အခါ ကစၢ်ယွၤမၢလီၤဝံမတဂၤလၢကလဲၤတဲဘၣ်အဝဲသ့ၣ်လၢ သုတလဲၤထီၣ်ဒီးဒုးသုးဒီးသုဒီပုၢ်ဝဲၢ်ပှၤအံၣ်စရ့လးဖိတဖၣ်တဂ့ၤ. ဝံစီၤၡမါယၤ. စီၤရဃၤဘၣ်အိၣ်ဝဲလၢဝ့ၢ်ယရူၤၡလ့ၣ်ဒီးသူၣ်ထီၣ်ဝဲဝ့ၢ်တဖၣ်လၢအအိၣ်ဒီးအဒူၣ်လၢအကျၢၤလၢယူဒၤဘီမုၢ်အပူၤပှဲၤဖျၢၣ်လဲၣ်. 15 ဖျၢၣ်. စီၤရဃၤဘၣ်ဟံးန့ၢ်အမါပှဲၤဂၤလဲၣ်. 18 ဂၤ. စီၤရဃၤဘၣ်အသ့ၣ်မါအိၣ်ပှဲၤဂၤလဲၣ်. 60 ဂၤ. စီၤရဃၤဘၣ်အဲၣ်အမါဒိၣ်ကတၢၢ်ဖဲလဲၣ်တဂၤလဲၣ်. နီၢ်မၤကၤ. စီၤရဃၤဘၣ်သးကဒုးကဲထီၣ်မတဂၤလၢစီၤပၤလဲၣ်. စီၤအဘံယၤ. စီၤရဃၤဘၣ်ပာ်နီၢ်မၤကၤအဖိခွါစီၤအဘံယၤလၢမတၤတဖၣ်အခိၣ်လဲၣ်. အဒီပုၢ်ဝဲၢ်ခွါတဖၣ်အခိၣ်. ဘၣ်မနုၤအဃိ စီၤရဃၤဘၣ်ကဒုးကဲထီၣ်နီၢ်မၤကၤအဖိခွါစီၤအဘံယၤလၢစီၤပၤလဲၣ်. စီၤရဃၤဘၣ်အဲၣ်နီၢ်မၤကၤဒိၣ်န့ၢ်အမါဒီးအသ့ၣ်မါခဲလၢာ်တက့ၢ်. စီၤရဃၤဘၣ်ဒ်သိးကဒုးကဲထီၣ်ဘၣ်အဖိခွါစီၤအဘံယၤလၢစီၤပၤအဂီၢ် အဝဲမၤဝဲလၢတၢ်ကူၣ်သ့ဒ်လဲၣ်. ဆှၢဝဲအဖိခွါတနီၤဆူလၢယူဒၤဒီးဘံယၤမံၣ်အဟီၣ်ကဝီၤပူၤခဲလၢာ်န့ၣ်လီၤ. ဒီးအဝဲဟ့ၣ်လီၤအဝဲသ့ၣ်အတၢ်အီၣ်တၢ်အီအါအါဂီၢ်ဂီၢ်ဒီးဃုန့ၢ်အဝဲသ့ၣ်အမါဒီဒူၣ်လီၤ. စီၤရဃၤဘၣ်အဖိခွါခဲလၢာ်အိၣ်ပှဲၤဂၤလဲၣ်. 28 ဂၤ. ဖဲစီၤရဃၤဘၣ်ပၢတၢ်ယဲၢ်နံၣ်တနံၣ်န့ၣ် မတဂၤအစီၤပၤဟဲထီၣ်ဒုးဝ့ၢ်ယရူၤၡလ့ၣ်လဲၣ်. ကီၢ်အဲၤကူပတူးအစီၤပၤစီၤၡံၡး. ဘၣ်မနုၤအဃိလၢစီၤပၤစီၤၡံၡးဟဲထီၣ်ဒုးစီၤရဃၤဘၣ်လဲၣ်. မ့ၢ်လၢစီၤရဃၤဘၣ်တတီဒီးယွၤဘၣ်. ကီၢ်အဲၤကူပတူးအစီၤပၤစီၤၡံၡးဒုးနၢၤစီၤရဃၤဘၣ်ဒီးမၤန့ၢ်တၢ်မနုၤလဲၣ်. မၤန့ၢ်ယူဒၤအဝ့ၢ်အိၣ်ဝဲဒီးအခိၣ်ဒူ.